တဟါညါကတဲလီၤဝဲတၢ်တပျၢ်တယုၢ် တဟါညါ, ကသါလီၤ သ့ၣ်ညါဒုးသါလံ, ပှၤလၢပျၢၤအိၣ်ဝဲ ပှၤဒီမါဝၤဝဲခံဂၤနၤ, ပှၤခံဂၤအိၣ်ဝဲဖဲအထံၣ်ဖၢအဃိန့ၣ်, အိၣ်လၢပိာ်မုၣ်သီထိလံလီၤဘၣ်ဒီး, တဘိးဒီးပှၤဟံၣ် ဘိးဒီးပှၤဃီယဲၢ်ဘၣ်, တဘိးပှၤခူ တဘိးပှၤဝ့ၢ်ယဲၢ်ဘၣ် ပှၤတနံၤနံၤဖဲးအီၣ်ဃုာ်, တနံၤနံၤဖဲးအီၣ်ဃုာ်, အဝဲဖဲးဝဲဃုာ်န့ၣ်, တ့ဒဲဖးဒိၣ်ညါယဲ, နီၢ်ဒီမါဝၤခံဂၤ ဒီးဖိခံဂၤ, အဝဲဖဲးအီၣ်ဃုာ်တနံၣ်လၢ မုၢ်ထီၣ်န့ၣ်တက့ၢ်ဖဲး, ဒီးလၢခံတနံၣ် ဖဲးဒီးဝဲလၢမုၢ်နုာ်တက့ၢ်, ဖဲးဝဲလွံၢ်နံၣ်န့ၣ်, လွံၢ်နံၣ်ဒီးအဒဲန့ၣ်ဝးဝဲန့ၣ်, တ့ပျီဝဲဒီးန့ၣ်, ပှၤအိၣ်တယံာ်မီၢ်ဒီး, အဝဲတၢ်ပာ်ဖိန့ၣ်မ့ၢ်အဖိန့ၣ် ဘၣ်ဝဲတဘၣ်ကၢ်ယၤလၢအဖိပိာ်ခွါန့ၣ် ဟးလိာ်ကွဲသ့, လၢအပိာ်မုၣ်အဝဲၢ်ကိးဂၤ လၢမုၢ်နၤဖှီဝဲက့ၤကလံက့ၤ တဲဝဲအပၢ်န့ၣ် မၢလီၤဖိ, အဲၣ်လီၤသးမ့ၢ်ဒိၣ် တဲဝဲဒၣ်, အဲၣ်လီၤသးမ့ၢ်ဒိၣ်, ယပၢ်တၢ်ကတၢၢ်န့ၣ် ပၢ်ကသံဒၣ်နၤလီၤ, ပှၤဃၣ်သးဒီးပၢ်သံနၤဟံးဝဲန့ၣ်, ပှၤသးပှၢ်လၢညါဘၣ်သံညီလဲၣ်, အကဲသံညီလီၤ အအိၣ်တယံာ်တမီၢ်ဒီးတဲဝဲ, အမိၢ်မၢလီၤဒီး, အမိၢ်သံလီၤဆူဝဲန့ၣ်, ကဲမၤယါလီၤ, ဒီးဝဲဒၣ်လၢအပိာ်မုၣ်ဒီးပှၤကိးဂၤ, ဒီးလၢအပုၢ်ဂၤဒီး အပိာ်ခွါ, နီၢ်ဟးလိာ်ကွဲသ့ဒီး, ဒီးမိၢ်ပၢ်ပာ်တၢ်ဘုအီၣ်ဝဲန့ၣ်, အီၣ်လၢာ်လီၤ, ဘၣ်ဟးလီၤပုၢ်ဒၢ တသ့ၣ်ညါဒုး, ယတဲဝဲ ဘၣ်ဒီးပှၤလၢညါ ပှၤပှၢ်ပူၤညါဘၣ်ဒီးကူကးတက့ၢ်က့ၢ်ဘၣ်, ဘၣ်ဆ့ကၤဘီမံၤဘီပှၢ်ဂၤညါပှံၢ်ညါပြဲလီၤဘၣ်ဒီး, လၢကူကးတက့ၢ်အိၣ်က့ၢ်ဘၣ်ဘၣ်ဒီး, မိၢ်သံမါပှၢ်သံလီၤဒီး မၤဘံမၤဘၢလီၤဝံၤလီၤဒီး, ဟးဝဲန့ၣ် လွဲ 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 လွဲမးလွဲ, ပှၤမုၢ်ဟါန့ၣ် မုၢ်ဟါလီၤဘှီလီၤအမဲာ်လံ, အမဲာ်လီၤဒီး, ဝဲလွဲ, ဂ့ၤသူအမ့ၢ်ဂ့ၤဝၤ, ကလီၤမဲာ်ကျါ လွဲမးလွဲ, လွဲ လွဲပှၤ, ကဲန့ၣ် မုၢ်ဟါန့ၣ်, မုၢ်ဟါလီၤမံတီၤန့ၣ် ဘၣ်သးအမဲာ်လံ မဲာ်တအိၣ်လၢၤဘၣ်, မၤတဘၣ်န့ၣ် မုၢ်နၤခီတၢ်ပျံၤကဲ, ဒီပုၢ်ဝဲၢ်ခံဂၤန့ၣ်, တၢ်တမ့ၢ်အကျၢၤခီအါက့ၤ, နီၢ်နီၢ်ဘၣ်ဒၣ်ကိာ်ဖိဒီး, တဲပုၢ်ဒါဧၢ, တဲ ထံကီၢ်ထံးပိၢ်တဘူၣ်ဘၣ်, တဲချၢၣ်ဖးဒိၣ်န့ၣ် အိၣ်ချၢၣ်ဖးဒိၣ်န့ၣ် ဘၣ်တၢ်မံလဲၤလၢ် ညါလီၤတဲာ်ဘီဖး ဟးထီၣ်ဝဲ ချၢၣ်သၣ်န့ၣ် သၣ်န့ၣ်, ထီၣ်ထီၣ်အီၣ်ဘျီဒီး ထီၣ်မံချၢၣ်ခံန့ၣ်, တဲချၢၣ်ကိးဂ့ၤဒီး, ချၢၣ်ကိးမံသ့မူနီၤ, ဝါ, ညါန့ၣ် မုၢ်ဝါန့ၣ်အလီၤဒီးပှၤ, အချၢၣ်ကျၢၢ်သၣ်ဘၣ်ဒီး အီၣ်ချၢၣ်သၣ်န့ၣ် အီၣ်ကးယဲၢ်ဘၣ်ဒီး, ထိၣ်ဟဲကၠီၣ်လီၤ, ထိၣ်တဘီဖး, ချၢၣ်ခံန့ၣ် အမၤလီၤတဲာ်ယၢ်, အီၣ်ချၢၣ်သၣ်န့ၣ်, ပှၤလၢတၢ်ခီန့ၣ်, အစီၤပၤဖိခွါအိၣ်တဂၤန့ၣ် လၢအနီၢ်ဆံးခါလၢညါ, ဟဲခးအဘၣ်ချၢၣ်ဖိန့ၣ်က့ၤ, ကဲန့ၣ် အမုၢ်နီၤလံ, အဝဲ, လၢအဝဲဒၣ် မုၢ်နီၤလံ, ဝဲဒိၣ်ထီၣ်ဂ့ၤမး, တဂၤလီၤ, အဝဲဒၣ်ပိာ်ခွါ, လၢအပုၢ်ဂၤန့ၣ်, ဝဲတဲတၢ်, စီၤပၤန့ၣ်မး စီၤဖိခွါန့ၣ် ကတဲန့ၢ်ပၢ် ပၢ်ဧၢ တဲယကဟး, ဟးလိာ်ကွဲပျၢ်အံၤ တဲဝဲ, အပၢ်တဲနကလဲၤဟးဖဲလဲၣ်, လဲၤဟးဝဲလၢညါလၢနီၢ်ဆံးခါလၢညါ, ချၢၣ်တခိၣ် ညါထိၣ်အီၣ်တပှၢ်လီၤ ယကလဲၤခးဝဲဒၣ်တဲဝဲ အဝဲတဲနလဲၤခးတဲဝဲ, အဝဲဘိၣ်နမ့ၢ်တဘိၣ်, ဒီးချံတခိၣ်, လွဲ, အဝဲလွဲလွဲလွဲပှၤမုၢ်ဘိၣ်ဘၣ်ယဲနၤဒၣ်န့ၣ်, ပဝဲခံဂၤန့ၣ် အီၣ်ချၢၣ်သၣ်ကဲထီၣ်အိၣ်လၢချၢၣ်ကိးခဲခဲလံ မုၢ်ဘိၣ်ဘၣ်ဒီး, ကၠိလီၤဒီး, အဝဲမုၢ်ဘၣ်န့ၣ်, မုၢ်ဟါန့ၣ်, မုၢ်ဟါလီၤ စီၤဖိခွါန့ၣ် မံတီၢ်ဟါန့ၣ်လီၤ, ပှၤခံဂၤန့ၣ် ကဲထီၣ်မံချၢၣ်ကိးခဲခဲလံ, မုၢ်တဝၢ်တဝၢ်ဝါ စီၤဖိခွါထီၣ်ယဲနၤဧၢ, ဃိးဃာ် ဃိးဃာ် ဃိးဃာ်, အိၣ်ဆိကမိၣ်တၢ်ဒုးနၤလီၤ, က့ၤလၢဘၣ်ညါ ဒီးပှၤက့ၤပနီၢ်တရဲၣ်ဘၣ်ဘၣ်ဖီ, ဖိတၢ်သူဆိကမိၣ်ဝဲ, ကၠိလီၤဒီး, မုၢ်ဝါပှဲၤလီၤန့ၣ်နၤ, ခံကသီကျၢ, တဲဖးက့ၤ, သီကျၢ, အဝဲထိၣ်လီၤတဲာ်တဘ့ၣ်, ဃ့ပှၤန့ၣ်လဲၤကီလံ, ဒီးပှၤသၣ်န့ၣ်လဲၤကီလံ, ဟဲလဲၤကီလီၤဒီး, အဝဲကွၢ်ကၠိအီၤ ညီန့ၣ်လီၤဝဲတဲ, အဝဲလဲၤစံၣ်လီၤထဲပှၤထိၣ်လီၤပှၤန့ၣ်, ထဲပှၤဖုပှၤထိၣ်န့ၣ်, ပှၤကၠီဖိအတထံၣ်အီၤဒံးဘၣ်, ကျၢ, လီၤတဲာ်တဘ့ၣ်, မဲာ်ချံကျ့ဝဲလၢပှၤတၢၢ်, ဒီးဖိသၣ်ဘၣ်ယၤ, ထဲပှၤဖိထိၣ်လံလၢမး, တဲဖိထိၣ်ခွါတဲဝဲ, တဲထဲပှၤန့ၣ်ထိၣ်နီၤတဲဝဲ, ပမ့ၢ်က့ၤလီၤပအီၣ်ဒ်သိးသိး, တဲဝဲ, အခးလံလၢ, ဝဲခးခးလီၤ, တဲဝဲ, တကၠီခးပှၤန့ၣ်ကလံၤသုတဲဝဲ, တဘၣ်လီၤ, တဲတဲဝဲ နခးထိၣ်ခဲလၢာ်ဒုး ထိၣ်မၤလီၤတဲာ်မ့ၢ်ချၢသးအိၣ်လၢၤတဲဝဲ, ထိၣ်ဘၣ်လၢမၤလီၤတဲာ်န့ၣ်, ချၢသးတဲဝဲ, မ့ၢ်မ့ၢ်ထိၣ်ဘၣ်ဒုး ပတအီၣ်ဘၣ်မ့ၢ်အီၣ်ဘၣ်ထံဘၣ်တဲဝဲ, အိၣ်ခိးကၠီခးခံဘ့ၣ်သၢဘ့ၣ်လီၤနီၤတဲဝဲ, တဲဝဲ, ခးဝဲခံသၢထံၣ်လီၤဒုး ဟးက့ၤလီၤ ဟးက့ၤလီၤလီၤဒုးတဲ ထဲထိၣ်ဆူၣ်အီၤတဲဝဲ, ထဲဝဲအီၣ်ဘျဲၣ်န့ၣ်, ကးဝဲယၤ, တဲဖိဒိၣ်ခွါ, ကိးလၢပုၢ်ဒ့ တဲပုၢ်ဒ့န့ၣ်, အိၣ်လၢမနုၤမနီၤနဟဲဃုနၤလဲၣ် နဟးဖျိးတဲဝဲ, တဲဝဲယမိၢ်တပၢ်လိၣ်လၢၤဘၣ်တဲ, ဘၣ်ကီဘၣ်ခဲ တဲဝဲ ဘၣ်ကီဘၣ်ခဲယၤန့ၣ်, ယဟးမုၢ်ဟါကလီၤယၤ တဲဝဲ, နဟးတဂၤလီၤ တဲယဟးခံဂၤ, ဒီးဝဲဂၤမး, အိၣ်မးချၢခံန့ၣ်တဲဝဲ, တဲဝဲယနီၢ်တဲဝဲ, တဲဝဲကိးဟဲလီၤသု တဲဝဲ, ကိးဟဲလီၤ, လၢကူကးတက့ၤဝဲ လၢမုၢ်ကနီၤဖုယါန့ၣ် ပကၠီမဲဆှးအီၤယံၤတၢ်, ယဟဲလီၤတဘူၣ်ထီၣ်သီၣ်က့ဘၣ်, ကူကူဂ့ၤကးတက့ၤ ဆ့ကၤဘီမုၢ်ဘီ ပှၢ်ညၣ်ပျံၤညၣ်ပြဲးပြဲးဖိပြဲးခံ ပှၤ ထံဂၤဒီး ကိးဝဲနီၢ်န့ၣ် ဟဲလီၤဧါတဲဝဲ, ဖိဘၣ်ဂၤဖိသၣ်ဒီး အတၢ်မဲာ်ဆှးအိၣ်စှၤဝဲ, ပှၤတၢ်နပိာ်မုၣ်ပယၤမုၣ်ကနီၤ အတၢ်မဲာ်ဆှးအါဝဲက့ၤ, ဟဲလီၤတဘူၣ်ထီၣ်သီၣ်ဘၣ်, ကိးနၤ, တဲကိးနီၢ်မ့ၢ်န့ၣ်, မ့ၢ်တအီၣ်မ့ၢ်အီထံဘၣ် အီၣ်သုမ့ၢ်န့ၣ် တဲဝဲ, ကိးကိးကိးဝဲတၢ်ပှၤတၢ်ဟဲလီၤသွါယဲနၤ, တၢ်ဟဲလီၤဝဲသံဝဲဒီး, ကဖိခွါအီၣ်ခံမၤသၢမၤအီၣ်ဘျဲၣ် ဟံးအီၣ်ပှၤဒီပုၢ်ဝဲၢ်မုၣ်, ပှၤဒီပုၢ်ဝဲၢ်ခံဂၤန့ၣ်, အီၣ်သုမ့ၢ်ကါတဲဝဲ, ထံဂၤဒီး, တၢ်ကးန့ၢ်အီၤန့ၣ်, တၢ်ကးန့ၢ်အီၤထိၣ်လီၤ အီၣ်အီၣ်လီၤဒုးတဲ, ကၠီက့ၤလီၤဘၣ်တဲဝဲ, လၢဘၣ်န့ၣ် ကၠီကဟဲဒံးတဲဝဲ ကၠီကဘိၣ်န့ၢ်မ့ၤဘိၣ်မ့ၤဒိၣ်ယဲၢ်တဲဝဲ, အဝဲကဲလီၤ က့ၤဝံၤဒီးထိၣ်, ထံဃီဃီန့ၣ် ကတဲန့ၢ်အမိၢ်ပၢ်ဒံးဘၣ်, ပှၤထံဂၤဒီး, အဝဲကတဲအပၢ်မုၢ်ဂၤထီၣ်ဒီးတဲဝဲဒီး ကတုၤဒီး မုၢ်ဂၤထီၣ်တဲ, ယကဟဲခးထီၣ်ဒံးပှၤလၢဂီၤ, တဲဘိၣ်န့ၢ်မ့ၤဘိၣ်မ့ၤဒိၣ်ယဲၢ်ခီညါ, မုၢ်ဆါအီၣ်တဘျဲၣ်ဘၣ်တဲဝဲ, အတဲန့ၢ်အပျဲၢ်လၢ, ပျဲၢ်ဘိၣ်လၢဖးဒိၣ်န့ၣ်နၤ, န့ၣ်အပၢ်ကွၢ်ဟုၣ်ဃဲၤဃဲၤလီၤ, မ့ၢ်ဝဲနီတလၢာ်နီတဘျီဒီး, မၤဒိၣ်ဒီးပျၢ်ဒီး, ဘၣ်ထံၣ်ပှၤလီၤ မ့ၢ်ဝဲ, အပၢ်န့ၣ်တဲဘၣ်, ပှၤကွၢ်ဟုၣ်ဃဲၤဃဲၤလီၤ, အိၣ်ဝံၤဒီးမ့ၤဘိၣ်လဲၤထီၣ်လံပှၤန့ၣ်, မုၢ်တဝါတဝါဝါတုၤထီၣ်ချၢခံလံပှၤန့ၣ်, အဒီးထံပီၢ်ဒီး, အဝဲ, အဒ့ဖိစံၣ်လီၤထဲလဲၣ်ပှၤန့ၣ်, သ့ၣ်ညါအဂ့ၢ်လံဒီး, စံၣ်လီၤထဲလဲၣ်, ထဲပာ်ပူဝဲန့ၣ်, ပူထဲပာ်ပူတဲ ဒီးကၠီခးပှဲၤန့ၣ်ကလံၤသၢတဲဝဲ, ခးက့ၤလီၤထိၣ်မၤသဲချၢတၢ်အိၣ်လၢၤဘၣ်, အကၠီခးထံၣ်ကထံၣ်တဲဝဲ ခးအီၤဒီး ထံၣ်ကထံၣ်လီၤ အသးက့ၤလီၤ, အသးက့ၤလီၤလီၤဒီး, တၢ်မုၢ်နၤဟဲလီၤထဲးစၢၤအဆိဆိက့ၤညါန့ၣ်, ပှၤတၢ်မုၢ်ဂၤဒီး ဒိၣ်ဖးဂ့ၤတၢ်မုၢ်ဂၤ, ပှၤဘၣ်ကိးလၢ, ဘၣ်က့ၤကိးန့ၣ်, ပာ်လၢဒဲတဲလၢတၢ်မုၢ်, မၤတၢ်ဒ်, ဒီးခိၣ်ဒီးမါ, တဲအီၣ်ကးကးမ့ၢ်ညါဒုး မ့ၢ်ဘိၣ်တၢ်ပှံဘိၣ်ဘၣ်, အီၣ်မ့ၢ်နီၤ အီၣ်လၢကးကးယဲၢ်တၢ်, တၢ်ဘီၣ်ချၢတၢ်လဲၤလၢသးတံၤအီၣ်ဘၣ်ညီနုၢ်မ့ၢ်လၢညါဒီး, အီၣ်ဘၣ်မ့ၢ်ဒီးသးတံၤဘၣ်က့ၤ, ပှၤညါဒီး, ကွဲမုၢ်ဂၤလီၤက့ၤ, က့ၤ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 တုၤ, လီၤဒီး, က့ၤပာ်လီၤထိၣ်န့ၣ်, က့ၤပာ်လီၤထိၣ်ထဲးဝဲန့ၣ် ထဲးထဲးထဲးလီၤတ့အီၣ်ဖီန့ၣ် ပှၤလၢမုၢ်ဝါဟီလီၤဒီး, ကးမီၤ, မိၢ်တဲဝဲ, တၢ်လၢနနံၣ်နဆ့န့ၣ် နကွၢ်လၢအဂ့ၤ ကွၢ်ဂ့ၤတတၢၢ်န့ၣ် အိၣ်ဖဲလဲၣ်ဆိလဲၣ် တဲဝဲ, မ့ၢ်တၢ်အိၣ်ဘၣ်ဆိယၤ မ့ၢ်အိၣ်န့ၣ်, တဲဟ့ၣ်လီၤဘၣ်ယၤမး တဲဝဲ, တဖိခွါန့ၣ် နကးမၤနၤလဲၣ် တဲ လၢ ပှၤကးဝဲကးလၢဆံဖိဆံဂၤ လၢပိာ်ခွါဒၣ်န့ၣ် ကးလၢနံၣ်ဖိဆံဖိလၢအဂ့ၤ ကွၢ်ဂ့ၤကတၢၢ်ဒၣ်န့ၣ် ဘၣ်မံၤဧါ တဲဝဲ, အါလၢမီၢ်မၤဘၣ်လီၤ တဲဝဲ, ဟ့ၣ်လီၤ တဲဝဲ, ဟ့ၣ်လီၤဒီး နကွၢ်ဂ့ၤတစိၢ်န့ၣ် လၢအဂ့ၤတတၢၢ်န့ၣ်, တၢ်မီၢ်ဒီးထုးထီၣ်နၤဝဲန့ၣ်, တၢ်ထုးထီၣ်တစိၢ်, လၢအပုၢ်ဂၤဟီဒီး အပှ့ၤန့ၢ်ဝဲလၢ ဃၣ်ဂၤလၢအဂၤတစိၢ်, ဝဲဟဲ ဒီးဝဲဟဲလီၤဒီး လၢညါန့ၣ် လၢချၢခံလံပှၤန့ၣ် ခးလီၤလံ, ကျၢၤ ကျၢၤ လီၤတဲာ်ယၣ်, ပှၤစံၣ်လီၤထၢလၢပှၤန့ၣ်, စံၣ်လီၤထၢလၢ ပှၤနီၢ်ဟဲလီၤထၢကဲလီၤယဲ, ပှၤမ့ၢ်လၢ ဟးက့ၤလီၤလီၤဒီး ထဲးဖိဆူကါအိၣ်လီၤဒီး တဲဝဲဒၣ်, ပှၤအံၤ နပုၢ်ကးတဂ့ၤဝဲယၤ ယကဟ့ၣ်လီၤနတစိၢ် တဲဝဲ, ဒ့ဖိ, ဒ့ဖိကလၢအပူၤဝဲလဲၣ်ပှၤဒီး, အိၣ်မးလၢပှၤနီၢ်ဂၤဒီး ဟ့ၣ်တဘူၣ်ထီၣ်ထီၣ်ဒီး, အဟ့ၣ်လီၤ, တဟံးပူၤဘၣ် တဲဝဲ, အလါဟံးနၤ တဲဝဲ နပုၢ်ကးတဂ့ၤ, ပူၤကးလၢတၢ်ဟ့ၣ်စိၣ်အံၤ, ဝဲမၢမၢမၢအံၤဒီး အပုၢ်ဒီးတဲနီၢ်ကူထီၣ်ဟဲ, ဒီးဂ့ၤဒီးကူထီၣ် အတူၢ်နၤကူကးဝဲန့ၣ်, တဲဝဲ, ကူကးအိၣ်လီၤဒီး အီၣ်မ့ၤအီထံလီၤ တဲအိၣ်အိၣ်တသ့ဘၣ်, အိၣ်ယၤလၢနိၣ်ပူၤန့ၣ်, တခွါတဲဝဲပလဲၤပိာ်ခံဘူၣ်ဧါ, ဝဲဒၣ်တမ့ၢ်ပှၤဝ့ၢ်ဖိ တဲပှၤကၠီဖိဝဲ, အလိၣ်ဘၣ်လဲၤအီၤ, အလါနီၢ်ဖျိးဖျိးတဲဝဲ, အိၣ်ချၢသၣ်ဘျဲလံဖျိး, ဖျိးလီၤ, ချၢသၣ်အီၣ်မ့ၢ်မၤပ့ၢ်ဘၣ်, ကွဲးနီၢ်န့ၣ်န့ၣ်တွံၢ်နီၢ်ပှၤန့ၣ်, တဘၣ်မုာ်လဲၣ်ပှၤန့ၣ်, ဝံၤနီၢ်လီၤ, ဒီးတၢ်နီၢ်လဲၤအီၤက့ၤလဲၤ, ဃီဃီဃီဆိကမိၣ်တမ့ၢ်ယဲဘၣ်တၢ်လဲၤ ပှၤဟံၣ်ပှၤဃီပှၤခူပှၤဝ့ၢ်ဒီး, အဝဲတမ့ၢ်, ပူၣ်ဒီးသးလၢတၢ်တအိၣ်တၢ်တယၢၤနီတမံၤဘၣ်န့ၣ်ဧါ, အတိၢ်အနါဝဲက့ၤ, မဲာ်ဆှးဝဲက့ၤ, အကွဲကွဲလဲၤဝဲလဲၤလၢ, တုၤဝဲယံၤဘၣ်န့ၣ်, လဲၤတုၤလီၤဒီး, ပိာ်ခွါဃုန့ၢ်လီၢ်တပဲၤ, လီၢ်လၢ, လီၢ်မံလီၢ်ဂၤန့ၣ်, ကွၢ်ထံၣ်ဂၤဒီး, လဲၤဝဲလၢအမိၢ်ပၢ်အိၣ်န့ၣ်, ပၢ်ဧၢ, ညါဃုန့ၢ်ဒဲမုၢ်တုၤလံ, ညါ, မံၤကစၢ်တုၤလံမး မံၤကစၢ်, ကစၢ်လဲၤဃုန့ၣ်, ညါ, အိၣ်ဝဲဒၣ်, တဲကန့ၣ်ကိညါဝဲ, မ့ၢ်ဘိၣ်တဘိၣ်ဒီး နအီၣ်တဂၤလၢာ်ကၠီ, နအီၣ်တလၢာ်နီတဘျီ ဘၣ်မ့ၢ်အကန့ၣ်, ဘၣ်မ့ၢ်ကန့ၣ်, နကးလၢနံၣ်ဖိဆံဖိတၢ်, နထံၣ်နီၣ်တၢ်နဘၣ်ကးဝဲတၢ်, အါ, တညါန့ၣ် ကစီၤပၤဆဲးလံာ်ဆဲးလဲလံ ကအီၣ်အဖိမိၢ်, အါ, ဆဲးလံာ်ဆဲးလဲ, ဆဲးလံာ်နွံနံၤနွံနၤန့ၣ်, ပှၤဟဲတုၤလံ, တုၤလၢကၠီညါ, ပှၤထံဂၤကီၢ်ဂၤတုၤယံၤဘၣ်ဒီး ပှၤတဲလီၤလၢကလဲၤဝဲဒိၣ်နၤဒ့ဘၣ်န့ၣ် အၢ, ဟဲဒီးက့နၤ, ထံၣ်ပှၤဒဲမုၢ်အဒိၣ်အဂ့ၤမးနၤ, ပှၤ ကလဲၤဒိၣ်နၤဒ့, ကၠီၤဖိခွါတလဲၤဝဲဒီး, နီတကဲဘၣ်န့ၣ် လဲၤဝဲလၢကတီၢ်ဖးဒိၣ်ကလဲၤဝဲဒိၣ်နၤဒ့နၤဝဲဒီး, ပှၤမ့ၢ်ဒိၣ်အဂ့ၤမးနၤ, အၢ အီၣ်ဝံၤလီၤက့ၤလီၤပှၤဒိၣ်န့ၣ်, အီၣ်ဝံၤလီၤက့ၤလီၤဒီး, လဲၤတုၤဘ့ၣ်န့ၣ်ဝံၤလီၤ, လဲၤတုၤဘ့ၣ်, တဲလဲၤတုၤဘ့ၣ်လီၤဒီး ဖီလာ်ပှၢ် အံၤဒုး မုၢ်နံၤမုၢ်သီဒုး မ့ၢ်ဘၣ်ဒီးပှၤကဟဲဒိးန့ၢ်အနီၢ်နၤဧၢ သ့ၣ်ညါန့ၣ်, အဝဲဟးလိာ်ကွဲလံလီၤပှၤန့ၣ်, အကိးမးတအိၣ်, လိာ်ကွဲလိာ်ကွဲပှၤအနီၢ်တဲအီၤ, ဟးအါတဂ့ၤ အံၤဒုး ပှၤကဟဲဒိးန့ၢ်ယၤအံၤ, ကၠိဝဲပဒီပုၢ်ဒီဝဲၢ်ခံဂၤသၢဂၤ လီၤမုၢ်လီၤဖးပူၤပူၤ, နသ့ၣ်ညါဘၣ်န့ၣ်, အိၣ်, လိာ်ဘၣ် လိာ်ကွဲမုာ်ပှၤန့ၣ်ခီဒီး, မ့ၢ်တုၤလၢ မုၢ်သီကဘၣ်လီၤ, တၢ်ခီန့ၣ် အဝဲမံနၤဧၢ, အဝဲမံမီၢ်လၢအမိၢ်, အမိၢ်ဒီးပၢ်န့ၣ်, ဖိဒါဧၢ တဲဝဲတၢ်ကိး, အံၤဒုးယပာ်ဃာ်နၤဖဲတၢ်ဂ့ၤတၢ်ဝါဖဲအံၤလီၤ, ဖဲယပူၤ, ယပူၤဖဲယခိၣ်ဒီးနခူၣ်ယၤဝဲ, နထံၣ်ယၤလီၤ နကဘၣ်ထံၣ်တၢ်တမံၤ, ထံၣ်ဂီၤဒုး ထံၣ် အဝဲလဲၤလီၤပှၤန့ၣ်, မံမီၢ်လီၤလဲၤလဲၤ, ထုးဝဲအိၣ်လၢကသ့ၣ်ဒုးဒီး, ကသ့ၣ်ယူၤနၤဧၢ, အမိၢ်ပၢ်ပာ်သးန့ၢ်အီၤန့ၣ်, ဒီးအဝဲနးတဘ့ၣ်, ဒီးအဝဲတ့ၢ်သံၣ်တလိၣ်, တ့ၢ်သံၣ်တလိၣ်န့ၣ် မၤမိၢ်ပှၤသ့န့ၣ်ဧါ, ပှၤသံၣ်သ့ၣ်မၤမိၢ်ပှၤသ့, ပှၤထံၣ်ဂီၤဒီး အဝဲ လၢ ဘါလီၤမူခိၣ်ခိၣ်လီၤဒီး ဝံၤဒၣ်နးတဘ့ၣ် ဒီးသ့ၣ်ဒုး သ့ၣ်တံၢ်လိၣ် ဟဲက့ၤယူၤဝဲလၢအဒိၣ်ပၢ်ဝဲန့ၣ်, ပှၤမုၢ်နံၤမုၢ်သီဟဲလံတညါန့ၣ်, ဆ့ညါနုၤ ဟဲလံန့ၣ်သူဖးမး, ကွၢ်ဟီၣ်ခိၣ်တဖျါလၢၤမး, ဖျါမးထဲကလီၤဝါလဲၤလဲၤမး, ပတဲဖိသၣ်ကလီၤဒိၣ်နၤဒ့အိၣ်ဝဲ အိၣ် ပတဲခးလၢပျဲ ပျဲပျဲခးဘၣ်ညါ, ဟီၣ်ခိၣ်ဝဲန့ၣ် ကဝီၤဖိကွၢ် ကဝီၤပျဲခးန့ၣ် ဘူးကလဲာ် အဝဲထီၣ်တၢ်အဖီကျီယဲလၢပှၤန့ၣ်, ကျီမးကျီ, ကျီမးကျီ, ကျီမးညါ ကျီ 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 ပှၤ သံတၢ်စှၤယဲဘၣ်နၤ, အတဲလီၤဖိလီၤဘဲဘိယီၤနၤ, အတဲလီၤလူလီၤတဲညါ, ပှၤအိၣ်ဒီးကလီၤဒိၣ်နၤဒ့တဂၤနၤ, ကျီကျီကျီဒ်ပှၤကလီၤဒိၣ်နၤဘၣ်တီဒီး, ကလီၤဒိၣ်နၤဒ့သံဝဲန့ၣ် လီၤဘၣ်လီၤ, တဲကလီၤဒိၣ်နၤဒ့သံလီၤဒီး အဝဲ ဟဲကလီၤန့ၣ်, ဟဲကလီၤလီၤဒီး တၢ်ဘှံးသးယၢ်ဒီး တၢ်မံၤအါဆံၣ်နီၤလၢ အဝဲအနးတိၢ်ခံန့ၣ် အဖီၣ်န့ၣ်, တၢ်သွံၣ်ကဲအစုန့ၣ်, နးတိၢ်ခံန့ၣ်, ဘှါတန့ၢ်လၢၤဒီး, တၢ်ဃ့တံၢ်နၤဧၢ, ဝံၤလီၤဒီး လီၤဘှံးလီၤတီၤယၢ်သၢ, ဟဲက့ၤဒီးခးလီၤတၢ်တကဲလၢၤဒီး, ခးလီၤတၢ်လီၤတဲာ်လၢၤဘၣ်န့ၣ်, ခးလီၤဖဲ အဒိၣ်ပၢ်တိၤဆိကိးမဲာ်ခံန့ၣ်, တၢ်ကသ့ၣ်ယူၤဝဲ, တၢ်နးဘ့ၣ်ဒီးပလဲၤဘၣ်လၢ အကသ့ၣ်ဖိကိးဘိသီၣ်တဲာ်ဝဲထုး, နၢဝဲ, အကသ့ၣ်ဖိန့ၣ်မး, အခးဒၣ်န့ၣ် အဘၣ်ခီၣ်တပျၢ်အစုန့ၣ် ဝံၤဘၣ်ဘၣ်ဝဲအကသ့ၣ်ဖိဒုန့ၣ်, ကိးဘိသီၣ်တဲာ်ထုး, သံဘၣ်, တကဲလၢၤဘၣ်တၢ်ဘှံးအသး, အစုန့ၣ်, တၢ်သွံၣ်ကဲအကလၢၤဘှါန့ၢ်လၢၤဘၣ်တၢ်န့ၣ်, အိၣ်ထံဂီၤဒီးအကသ့ၣ်အီၤဒီးသံလံ, ဆ့ညါဒုးပှၤပှၤပှၤဂ့ၤလၢပပုၢ်ဒါလီၤ, တၢ်မ့ၢ်ပုၢ်ဒါဘၣ်ဒုးဒိးဘၣ်န့ၣ်, ဟီၣ်ခိၣ်ဒီးအသံလၢာ်လံ, သံလၢာ်န့ၣ်လၢတၢ်ဖးဖီဒိၣ်ဒုးမ့မ့ၢ် ပုၢ်ဒါဘၣ်ဒုး, ဘၣ်ဒီးယၤ ယကကဲအံၤ ပလီၤဒိၣ်နၤဒုးမး, ကဲထံဂီၤပှၤမၤဒီးထံခိၣ်ထံချီန့ၣ် အစုန့ၣ်, ပှၤဘျဲကၠီန့ၢ်အီၤန့ၣ်, ပှၤမၤယီယီတၢ်လီၤဘှါလီၤဘှါလီၤဘှါလီၤ, အသ့ဃၢၤန့ၢ်က့ၤအီၤ, အဝဲမံမးသး, မံမးသးလီၤဒုး, အဝဲ ကသ့ၣ်ဖိဒုး ကိးဘိသီၣ်တဲာ်ဝဲတဲာ်ဒီး, ကသံၣ်ကသံၣ်ပၢ်ကျ့ပဲလၢပှၤဒုး, ကျ့ပဲတၢ်မူထီၣ်ဝဲန့ၣ်, တၢ်မူထီၣ်လီၤဒုးပှၤ, ညါဒုး အိၣ်ဒီးဒိၣ်ပၢ်န့ၣ်, အိၣ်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 လီၤတဲာ်ပှၤဒိၣ်ပၢ်ဧၢတဲ, အိၣ်သုယံာ်တသ့ဘၣ်, ဘၣ်လဲၤတၢ်ဒ့ ညါတဲ, ညါဖိသၣ်ခွါလံပှၤန့ၣ်, ဖိသၣ်ခွါကရူၢ်လၢ ဘၣ်ယဘၣ်လဲၤလၢညါဒ့ ညါတဲဝဲ, ဘၣ်လဲၤလၢညါဒီးလဲၤ, အဒိၣ်ပၢ်တဲအီၤ, ဘၣ်ဝဲ, ပှၤသ့ၣ်ညါန့ၣ် အနီၢ်နာ်က့, လီၤဖးဒီးပုၢ်နာ်က့တၢ်, အလၢသးမၤဘၣ်တၢ်, ပတၢ်လဲၤတကတၢၢ်လံဒီးအဝဲဂီၤဒီး, အနီၢ်ဒီးအတၢ်လဲၤတကတၢၢ်လံဒီး, မၤအိၣ်ဝဲန့ၣ် ဒီးအဝဲ, ဒီးအဝဲကသ့ၣ်ယူၤန့ၣ်ဖျီ, လွဲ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 ပှၤ, ဝဲလူအဝဲ, အဝ့ၢ်ဖျၢၣ်အံၤနၤ, လၢပှၤဝ့ၢ်ဖျၢၣ်, တုၤဝဲလၢကၠီလီၤလၢဖံတိၣ်နီအဟံၣ်, ခီၣ်ထံးန့ၣ်, သဲဖံ, မၤနၤလံလီၤတဲဝဲ, တဲအိၣ်လီၤမး, ပှၤတၢ်လီၤမံၤ တၢ်လံၤ, တဲဖံ မ့ၢ်နမ့ၢ်ဆူအိၣ်လိၣ်လိၣ်ဒံးဧါ, တဲမ့ၢ်ဆူအိၣ်ဝဲ, ဃုကွၢ်မး, ကွၢ်ဝဲန့ၣ်, ဃုကွၢ်အီၣ်ဝဲန့ၣ်, အီၣ်အီၣ်အီၣ်လီၤပှၤလၢမူဟီၣ်လီၤဒီး, တဲန့ၣ်ပတဲ, ပှၤတဲ, တၢ်သီၣ်ချုးဘၣ်လၢခူဝဲဒၣ်လံ ပှၤတဲန့ၣ်အီၤ, ပှၤတဲဒၣ်, ဒီးတကးယၤ ဒီးတကးယၤဃ့အီၣ်စီၤပၤမုၣ်မူဒါ ပှၤတဲန့ၣ်အီၤ, ဒီးကးဒိၣ်န့ၣ် အီၣ်ပှၤခူပှၤဝ့ၢ်လၢတစှၤလံဘၣ်, အီၣ်ထံဒုးမၤဘၣ်လၢမၤကိလၢၤဘၣ်, ယအိၣ်တ့ၢ်ဖိမုၣ်ဒါတဂၤ ဟံးအီၣ်တကဲဘၣ် ထံဂီၤန့ၣ်တဲဝဲ, တဲအံၤဖံပကျဲးဆှီၣ်က့လီၤတဲဝဲ, အံၤမုၢ်ဃ့ၢ်လီၤကၠိဝဲလဲၤဘၣ်အံၤ တဲဝဲ, ထံဂီၤဒီး, မုၢ်ဃ့ၢ်လီၤဝဲလဲၤလံ, ဝဲလဲၤဆှၢလီၤဝဲန့ၣ်, ဆှၢလီၤ လဲၤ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 , လဲၤ, ဝဲက့ၤလံ, ဝဲက့ၤလံ, ပှၤဒိၣ်လဲၤလၢပှၤန့ၣ်, ခွါမုၣ် ခွါမုၣ် တဲဝဲ ဂ့ၤထၢၣ်ဂ့ၤထၢၣ်, တဲဝဲ, က့ၤယၤ တဲဝဲ, က့ၤဘူၣ်ဝဲလဲၣ် တဲဝဲ, နဃုနဒုလဲၣ် တဲဝဲ, တဲဝဲဒၣ်, ဘၣ်သးမ့ၢ် ခွါမုၣ် တဲဝဲ, ဘၣ်သးမ့ၢ်နအီၣ်သု တဲဝဲ, အအီၣ်န့ၣ် အီၣ်လၢဒုတဲဝဲ, ခွါမုၣ်က့ၤယၤ, က့ၤကဒီးကဒီးကခဲပကၠိၣ်နၤ တဲဝဲ, ယဘၣ်ကဲဒီးကးဆါလဲၣ် တဲဝဲယၤ, အီၣ်ပျဲအီၣ်ဘၣ်လၢဆါလံဘၣ် တဲဝဲ, တဲမၤသံနဒဲယၤ, ဒီးအဲၣ်မ့ၢ်မၤသံဒု, အီၣ်က့ၤနၤဒီးကးက့ၤနၤ, အိၣ်နၤ တဲဝဲဒၣ်ဒီး ကစီၤပၤဘၣ်ဝဲယၤအံၤ တဲဝဲ, ဘၣ်မၢတဂၤဒီးဟဲဆှၢတဂၤ တခီညါ ဟဲဆှၢခံဂၤတပိၢ်ဘၣ်ဝဲ တဲဝဲ, အိ တၢ်န့ၣ်ဆၣ်အီၤ တၢ်ပှၤလုၢ်န့ၣ်, ပှၤဖိမုၣ်ဖိမး ပှၤလုၢ်န့ၣ်ဆၣ်ဝဲတမ့ၢ်ဘၣ် တဲဝဲ, အယုၢ်သံၣ်ဖိ တဲဝဲ, နကတ့ၤမ့ၢ်နကတ့ၤခီနသီၣ်ပဲပဲရံနီၤ, တၢ်နယုၢ်သံၣ်ဖိ တဲဝဲ လၢ နယုၢ်သံၣ်ဖိဝဲ, ကဲတဲန့ၣ် ပျဲနကကၠိမၤယဲနၤ, ဒီးကပျးဒ်ပှၤပိာ်မုၣ်ခ့တကပၤယဲနၤ, ကဲယကပျးန့ၢ်အီၤ တဲဝဲ, တၢ်ဖျိသ့ၣ်ခိၣ်န့ၣ်ယူၤဝဲန့ၣ်, လီၤဒီးကးကိးဘိသီၣ်တဲာ်ထူ ဖျိန့ၣ်, ကငါငါမးန့ၣ်, တဲခွါမုၣ်က့ၤလီၤက့ၤလီၤ တဲဝဲ, ဒီးအဝဲကသ့ၣ်ယူၤခံဂၤန့ၣ် ဟဲက့ၤယူၤဝဲန့ၣ်, ဟဲက့ၤယူၤလီၤဒုးပှၤတုၤဝဲလၢ အပၢ်အိၣ်ယံၤ, ပှၤလီၤဒုး, တၢ်တဲအီၤနီၢ် ဖိဒါက့ၤဃုမၤနၤလဲၣ် တဲဝဲ, ဒီးခွါကၠီဘီၣ်ဃဲမၤသံလံ တဒီတကးန့ၣ် တဲဝဲ, အံၤဒုး, ကဘၣ်န့ၢ်ယမံၤမကၠီလီၤမး ဘၣ်န့ၢ်ဝဲလၢတၢ်ပိာ်ခွါ, ဘၣ်တဲအဝၤန့ၣ်တၢ်မံၤ, သ့ၣ်ညါဒုး, ဝါဟီၣ်လီၤဒုး, မုၢ်နံၤမုၢ်သီဘၣ်လံ လၢအီၣ်မူးအီၣ်ပှဲၤ, ဆဲးလံၤဆဲးလၢလံ လၢအဝဲ အဒိၣ်ပၢ်ဝဲန့ၣ်, ဘၣ်မၤဟဲအီၣ်မူး, ဆဲးလံၤဆဲးလၢနွံနံၤနွံနၤန့ၣ် ပှၤတုၤဖျါယဲနၤ, အီၣ်မူးအီၣ်ပှဲၤ တကညါန့ၣ်မၤဘၣ်ဘၣ်, မုာ်မး, တပူဝဲထံၣ်လိာ်သး ပူဖီဖီမုာ်မး ညါန့ၣ်, ဆၢတဘၣ်လၢဘၣ်က့ၤဘၣ်က့ၤ ညါန့ၣ် ဝဲအိၣ်ဃိးဝဲဒီး စီၤပၤဖိမုၣ်ကဒါန့ၣ် အိၣ်ဃိးအိၣ်ဃိးယၤဒီး အါထီၣ်ဂီၢ်ထီၣ်ထိၣ်ဖိနီၣ်လံၤကတၢၢ်ဒီးဟံၣ်ဘၣ်န့ၣ်,